ဂီၤန့ၣ်ဟါတဂ့ၤ တမုၢ်ကိးဒံကိးဂၤနီၤ, တၢ်တနံၤညါအဃိဒီး အဝဲဒၣ်ယသိလၢအဝဲဒၣ် ယဝဲၢ်တဂၤနီၤ, ကတဲယၤတၢ်လၢပျၢၤတဖျၢၣ်တဲဝဲနီၤ, တၢ်လၢပျၢၤယၤ တၢ်ထံၣ်တိၢ်တဲစိၤယလီၤနီၤ, တၢ်တဲဒိန့ၣ်, တၢ်တဲဒိတဖျၢၣ်နီၤ, နၤသ့ၣ်တချုးလၢပလဲၤတဲတဂၤန့ၣ် တမုၢ်ကိးဒံကိးဂၤနီၤ, သးပ့ၤနီၣ် like ခဲဒီး အဝဲဒၣ် subscribe ယၤစ့ၢ်ကီးတဂ့ၤနီၤ, အဝဲန့ၣ်မ့ၢ်တၢ်တခါဒီး ယဘၣ်စံးဘျုးဘၣ်နသုနီၤ, အဝဲန့ၣ်ဝံသးစူၤနီၤ သုဖးဒိၣ်ဖးထီတဘိစ့ၢ်ကီးလီၤနီၤ, အဝဲဒၣ် ကဲ ပကတဲအါတဲဂီၢ် ပကလဲၤကွၢ်ဒီးနီၤ, တၢ်ထံၣ်တိၢ်တဲစိၤနီၤ, အဝဲဒၣ်ဒ်သိးလၢ အဝဲဒၣ် တၢ်တဲဒိပှၤကိးဝဲနီၤ, ဒ်သိးတၢ်လၢပျၢၤမ့ၢ်စ့ၢ်ကီးနီၤ, အဝဲန့ၣ်ဒီး ယကအးလီၤက့ၤလၢယဝဲၢ်ဂၤအစုပူၤနီၤ, ကဲပကလဲၤကနၣ်သကိးဒီး ကဲတၢ်တဲဒိဖျၢၣ် အခီပညီ ဖးဒိၣ်က့ၤ နကနၣ်မ့ၢ်သ့နီၤ, အခီပညီကသိးလၢတၢ်မၤတံၤမၤသကိး ဒီးလၢတၢ်ယိးတၢ်တီ ဒီးပှၤကတဲဝံၤကတၢၢ်က့ၤ နီၢ်ခီတဲလၢညါဘျီတဲတုၤဖဲ မၤသးဘၣ်တူၢ်ဝဲအဂီၢ်တၢ်ဒဲးဘးအခါလဲၣ်နီၤ, န့ၣ်အခီၣ်ထံးန့ၣ်စးထီၣ် ပကစးထီၣ်ဒီးလၢအခီၣ်ထံးန့ၣ် တၢ်ဒီစိၣ်ခံဂၤ ခီလၢဒိၣ်ထီၣ်န့ၣ် ဒီစိၣ်မးဒီစိၣ်လီၤ, ဒီစိၣ်ထံဒီစိၣ်တီဝဲလဲၣ် ဝဲလဲၤမၤတၢ်လဲၤဖဲးသံၣ်ဖဲးဃုာ် လဲၤဆဲထူဆဲဃ့ဆဲသ့ၣ်ကံၣ်ဆဲဝၣ်ခီဘျးပျံၤဘၣ်ဆှီန့ၣ် လဲၤဒ်သိးအီၣ်ဒ်သိးမၤဒ်သိးအီၣ်ဒ်သိးလီၤဝဲ, အဝဲန့ၣ် ယံာ်ထီၣ်ယံာ်ထီၣ်ဘျီသိၣ်တဂၤအဲၣ်မး, သိၣ်အဲၣ်မးဘျီဝဲတအဲၣ်မးလၢၤဘၣ်ဘျီန့ၣ်, အိၣ်ဒီးသိၣ်န့ၣ် မံဒီးသိၣ်န့ၣ် လဲၤဒီးသိၣ်န့ၣ် အ့ဒီးသိၣ်န့ၣ် အိၣ်ယံာ်ထီၣ်ယံာ်ထီၣ်ဒီး အသိၣ်ဆိးက့ သိၣ်ဆိးက့ဒီး လဲၤတၢ်တကဲလၢၤ, လဲၤတၢ်တကဲလၢၤ ပကစၢ် လဲၤတၢ်ဒီးသိၣ်မါ, လဲၤတၢ်ဒီးအနံၣ်အလါ အနံၣ်အလါဒီး သိၣ်မါဂၤသးလိၣ်နါယလီၤ, သိၣ်မါသးလိၣ်နါဝဲဒၣ်ဘျီ, အဝဲ အသိၣ်မါမၢလၢတၢ်မၤအီၤဒီး, အဝဲဒၣ်နတၢ်ပဒီးသိၣ်တံၤပဒီးသိၣ်တီဒီး ကမၤမးလၢ ပသိၣ်မါဒီးမၤဘူၣ်မၤကဲဝဲလဲၣ် ခဲကီခဲလၢ်ဘၣ်တူၢ်ဝဲဒီးဝဲဒၣ်န့ၣ် ကဲထီၣ်တၢ်ဒဲးတူၢ်တၢ်ဒဲးဘး အသိၣ်မါဃီဒီးအါဂီၤအါဂီၤမၢဝဲယံၤ ပြၢပာ်ဖိသၣ်ခွါ, တၢ်နီၢ်ကျိၤဖိသၣ်ခွါမၢပှၤဒီးသးတလၢဝဲက့ၤ, ခီဒီးသးတလၢဘၣ်ဝဲဒၣ်ဒီး အဝဲမၤဘၣ်သိၣ်မါ, မၤဘၣ်သိၣ်မါဘျီဒီး ဆိကမိၣ်ဝဲဒၣ်တဘၣ်လၢၤ, မၤတၢ်ဝံၤဘျီဝဲဟး အါ သိၣ်ယကဟးတၢ်နၤလီၤ တဆိကမိၣ်တၢ်တဘၣ်လၢၤဘျီညါ, အါ တဲမၢနကအိၣ်ဒီးပှၤဒီးခါန့ၣ် တလဲၤဘၣ်တၢ်တနၤ တက့ၤဘၣ်တၢ်တနၤလၢၤဒီး ပပာ်လီၤက့ၤန့ၣ် နသိၣ်မိၢ်တဂၤန့ၣ် တလဲၤတၢ်တနၤထုးထုးဒီး က့ၤဒီးပအိၣ်ဆူၣ်အီၣ်စဲးစဲးလံ တဲဝဲဒၣ်, ဘျီဒီးသိၣ် တဲဝဲဒၣ်န့ၣ်လဲၣ်ဘျီသိၣ်ဟး, သိၣ်ဟးဘျီအိၣ်လၢအလီၢ်ခံဝဲအိၣ်ဆူၣ်အီၣ်ညါက့ၤ, အိၣ်ဆူၣ်အီၣ်ဒီးမၤအီၣ်သံၣ်မၤအီၣ်ဃုာ်ဒီးအီၣ်ဘၣ်က့ၤ ရူးရူးက့ၤလီၤဘျီညါ အီၣ်ဘၣ်အီၣ်ဘၣ်ဖျါအီၣ်ဒီးစံာ်လီၤ, ဖျါအီၣ်စံာ်လီၤဒီး ပာ်မုၢ်ပှၢ်ဘူးဂ့ၤတဲလီၤဒီး တၢ်န့ၣ်ညါ တဲဝဲဒၣ်ပကမၤကွၢ်လၢ လုၢ်ကွၢ်ဒီးဆီတဘ့ၣ်ဧါ တဲဝဲ, အသိၣ်ဃီဒီး လဲၤလၢညါဃီဒီး ဆိးက့ၤဃီဒီးသံကဒီး, သံဒီးဝဲကုၢ်ဃီလၢဆီ, အဝဲဒီးကလုၢ်ဃုလဲၤဃုဆီဒီးဘၣ်ကးအသိၣ်တဘ့ၣ်, အသိၣ်ဃီကုၢ်ဃီ, အဟဲဃုဆီဒီး အဝဲကဆါန့ၢ်ကးတၢ်တဘ့ၣ်န့ၣ်, ဝဲဆါန့ၢ်ဘျီအသိၣ်ပှ့ၤဝဲန့ၣ်, သိၣ်ပှ့ၤဘျီက့ၤ လုၢ်ဝဲဃုာ်ဘျီဒီးခးကဲဝဲဒၣ်ဘၣ်ကူဝဲအသိၣ်ကိးန့ၣ်, အဝဲခီတသ့ၣ်ညါဝဲ, အသိၣ်ဃီဒီးကုၢ်ဃီလၢဆီသ့ၣ်ညါလီၤသးကဒီး ဝဲ အနံၣ်အလါဘျီဒီးနၤ တဲဝဲ ဘူးဂ့ၤဟဲအီၣ်ဘၣ်ညါရဲၣ်ရဲၣ် မၤလၢထိးဒုးဧါ တဲဝဲ, အဝဲအသိၣ်ဂၤ ပကိးကီၢ်ဝဲသံကုၢ်ဃီကလဲၤထိးဒုး, အဝဲလဲၤဃုကးထိး လဲၤဃုကးကွၢ်ကၢ်ဃၢၤ လဲၤဃုကးပာ်ဟံၣ်တဖျၢၣ်လီၢ်လီၢ်န့ၣ်, လဲၤဃုဖျၢၣ်လီၢ်လီၢ်ဒီး တၢ်ဆါန့ၢ်ကးတဘၣ်ကးသိၣ်ဒုးန့ၣ်, ဝဲက့ၤကိးဂၤသိၣ်ကိး ကိးသိၣ်ကိးဘျီဒီး အသိၣ်သံဝဲ သိၣ်သံကုၢ်ဃီဃာ်လၢပနၢ်, ပာ်မုၢ်ပှၢ်ဧၢ တဲဝဲမၤတၢ်ဒုး ဖျးက့ၤလၢကဖျးဘၣ်ကဲလၢ လဲၤဃုဝဲပနၢ်ဒုးမး, လဲၤဃုဂၤပနၢ်ဘၣ်ကးသိၣ်ဒုး, သိၣ်ကုၢ်ဃီဃာ်ပနၢ်, ဘျီညါဝဲမၢအီၣ်ဝဲသိၣ်န့ၣ် မၢထဲလံၤထဲက့ၤ ထဲတၢ်ဒီဒီနံၣ်ဒီဒီလါ ယံာ်ထီၣ်ယံာ်ထီၣ်ဘျီဒီး အိၣ်ဒီးဖိတဒုခံဒု အါထီၣ်အါထီၣ်ဝဲဒၣ်ဒီး သးပှၢ်ဘျီသံကၠိ သံကၠိလၢအိၣ်လၢခံဧါ သးမုၢ်ပှၢ်တဲဝဲဒၣ်ဒီး တၢ်ဒုး နၢ်ဒုးဒီး ယအီၣ်ဘၣ်ဘျုးခိၣ်န့ၢ်ဘၣ်မၤဒီးဖိလံၤယမ့ၢ် ဘၣ်လဲၤဟံးန့ၢ်ခိၣ်သၣ်ဃံဖျၢၣ်ဧါ တဲဝဲ လဲၤဟံးန့ၢ်ဝဲခိၣ်သၣ်ဃံဖျၢၣ် က့ၤပာ်ဃီခီၣ်ထံးန့ၣ် ဘျီညါန့ၣ် ပာ်တမှံၤဟဲထီၣ် ပာ်ဖဲဒဲခီၣ်ထံးန့ၣ် ပာ်တမှံၤဟဲထီၣ် ယီၤခိၣ်သၣ်ဃံ ဝဲဒီမါဒီဝၤခံဂၤ ဒီမါဝၤခံဂၤဒီး ဝဲယီၤဝဲခိၣ်သၣ်ဃံန့ၣ် အဝဲက့ၤမံလၢဟံၣ် ပာ်တမှံၤဟဲလၢဒဲပူၤ မံမီၢ်တၢ်ကအုၣ်သီၣ်မုၢ် မၤဘၣ်ပံၢ်လံ တၢ်ဒဲးဘးအုၣ် ဘၣ်ယီယီညါဒီး တဲဝဲဒၣ်န့ၣ် မၤတၢ်ထံၣ် မၤဘၣ်လၢသိၣ်မၤ တဲဝဲဘၣ်တူၢ်ဘၣ် ကိးထီၣ်ဆီပာ်ကူးပကီၢ် ကိးထီၣ်ထီပာ်ကူးပကီၢ် ကိးထီၣ်ပနၢ်ပှၤမီၢ်မီၢ်ပှၤပသံဒီးတဲဝဲ ဒီးသံကၠိၣ်ဒီး ခါန့ၣ်အိၣ်က့ၤခိၣ်သၣ်ဃံကလဲၤတကဲတိၢ်ဒီး ပှၤမၤညါပှၤဆှံဆှါခီၣ်ဆှါရူၤရူၤလၢထံတမှံၤ အပှၤတမှံၤကစၢၢ်အဃိအါ တၢ်လီၤပျံၤဒိၣ်လဲၣ် မ့ၢ်ပာ်တဃၣ်ကိးမး တဲပြဲလီၤဃီ ကနၣ်ထံဝဲကနၣ်ထံအါ ပနၢ်ခိၣ်သၣ်ဃံဖျၢၣ်န့ၣ် လၢညါမုၢ်ဆ့ၣ်တၢ်ဝဲလဲၤဝဲလၢ အဝဲသိၣ်ဟံၣ်လဲၤလၢသိၣ်ဟံၣ်ဘျီတဲပၠးလီၤဝဲဒၣ်န့ၣ် အသိၣ်နၢ်ဟူအီၤ ကဲကြဲဒီး ပနၢ်ဒုးခိၣ်သၣ်ဃံန့ၣ် ပလဲၤဟံးန့ၢ်ကဒီးဝဲဒၣ် လီၤကလီၤပူၤကၠါကဒီး ပူၤဆံၣ်တယီဘျီ တၢ်ကုၢ်ဃီဘၣ်ကဒီးပာ်ကညီ အခီပညီန့ၣ် တၢ်တဲကိၤတဖျၢၣ်န့ၣ် အိၣ်ဝဲတုၤဖဲန့ၣ် အခီပညီန့ၣ် တုၤဝဲဒၣ်လၢ တၢ်လၢ ပာ်ဖိပာ်မါန့ၣ် ပှၤဒဲးဘးဒိၣ်ကတၢၢ်, မၤပှၤမါန့ၣ် ဒဲးဘးဒိၣ်ကတၢၢ်, မ့မ့ၢ်လၢမုၣ်ကမဲ မုၣ်ကနီၤတလိၣ်ဘၣ်တဲဝဲဒၣ်န့ၣ်, တုၤဒၣ်တၢ်ဖဲန့ၣ် ကဲဒီပုၢ်ဒီဝဲၢ်ကိးဒံကိးဂၤနီၤ, အဝဲဒၣ် တၢ်တဲဒိတဲစိၤနီၤ, အမံၤလဲၣ်ကိးဝဲ ကီဖျၢၣ်န့ၣ် ပှၤဒီသိၣ်, ပှၤဒီသိၣ်နီၤ, ဒီသိၣ်, ဒီသိၣ်တံၤ ဒီသိၣ်တီ, ဒီသိၣ်တံၤ ဒီသိၣ်တီနီၤ, အဝဲန့ၣ်မ့ၢ်ဒၣ်ခးလၢဒီသိၣ်ဒီသိၣ်နီၤ, ကဲပတဲ တဲအတဲဝဲမုၢ်ကိးဒံကိးဂၤနီၤ, လၢအကွၢ်ယထီၣ် YouTube ကိးဒံကိးဂၤနီၤ, အဝဲဒၣ် ခရံာ်ဖိလီၤအဲၣ်န့ၣ် နသုကွၢ်ဝဲန့ၣ် ယစံးဘျုးသုဒိၣ်မးနီၤ, မ်နသုကအိၣ်ဆူၣ်ချ့ သုဟံၣ်ဖိဃီဖိကိးဒံကိးဂၤနီၤ, မ်တၢ်ထံၣ်တၢ်တီကွၢ်လီၤမးသုဒီး မ်သုကပူၤဖျဲးတၢ်ခူသူၣ်ကနၣ်အဲၣ်ကိးမံၤကိးကဲနီၤ, ဒီးယွၤလၢအမူအဝဲဒၣ်ကဆိၣ်ဂ့ၤဘၣ်နသုဟံၣ်ဖိဃီဖိကိးဒံကိးဂၤဒဲးန့ၣ် မ့ၢ်တၢ်တခါလၢ ယစံးဘျုးဘၣ်နသုလၢယသးဒီသ့ၣ်ညါစ့ၢ်ကီးန့ၣ်လီၤ. Bye bye.